တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢပဒိးန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ် လၢတဂီၤညါအံၤစ့ၢ်ကီး တချုးလၢပလဲၤပက့ၤ ပဖံးပမၤ ပအိၣ်သကိးလိာ်ဘၣ်ပသးလၢကစၢ်ယွၤအဂၢၤပူၤ လၢတၢ်နၢ်ဟူကစၢ်ယွၤအကလုၢ်ကထါမ့ၢ်ဂ့ၤ, ဒီးလၢဒီတနံၤညါ ပကလဲၤတၢ်က့ၤတၢ်ဖံးတၢ်မၤတၢ် လၢတၢ်ဘိးဘံလိာ်သကိးပသး တၢ်သ့ၣ်နီၣ်ဆၢဂ့ၤဆၢဝါလိာ်သကိးပသး လၢတၢ်ထုကဖၣ်မ့ၢ်ဂ့ၤန့ၣ်ဒီး ပအိၣ်ဘၣ်ဒီးတၢ်အခွဲးအယာ်ဒ်သိးအံၤအဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မး, ဒီးပစံးဘျုးလိာ်သကိးပသး ဒီပုၢ်ဒီဝဲၢ်မိၢ်ပၢ်သရၣ်သမါ လၢအိၣ်လၢတၢ်ဘါယွၤသရိာ်မ့ၢ်ဂ့ၤ, လၢအိၣ်လၢဟံၣ်လၢဃီ, ဒီးဒီပုၢ်ဒီဝဲၢ်လၢဘါသကိးတၢ်လၢကလံၤကျါ ကိးဒံနီၢ်ဂၤဒဲးစ့ၢ်ကီး ပစံးဘျုးလိာ်သကိးပသးစ့ၢ်ကီးန့ၣ်လီၤ. ဒီးလၢမုၢ်ဂီၤနၣ်ရံၣ်အံၤန့ၣ် ပသးအိၣ်မၤလိဝဲဒၣ် လံာ်စီဆှံတၢ်မ့ၢ်တၢ်တီ လၢပိာ်မုၣ်မိၢ်တဂၤအဂ့ၢ်စ့ၢ်ကီးန့ၣ်လီၤ. တနွံညါအံၤ တယံာ်လၢၤဘၣ် လၢတၢ်ဆၢကတီၢ်စှၤသီအတီၢ်ပူၤန့ၣ် ပကဒိးန့ၢ်ဘၣ်ကဒီး မုၢ်နံၤလီၤဆီလၢအမ့ၢ်မိၢ်အမုၢ်နံၤစ့ၢ်ကီးန့ၣ်လီၤ. အဃိဒီး သးအိၣ်မၤလိဝဲဒၣ် လံာ်မးသဲအဆၢဒိၣ် 15, လံာ်မးသဲအဆၢဒိၣ် 15 အဆၢဖိ 22 တုၤလၢ 28, အဝဲမ့ၢ်လံာ်စီဆှံတဆၢလၢထီဘိန့ၣ် ပမၤလိအီၤဒီး ပဟံးန့ၢ်တ့ၢ်သးအတၢ်ဂံၢ်တၢ်ဘါဒိၣ်မးန့ၣ်လီၤ. ဒီးပမ့ၢ်ကွၢ်လၢဟီၣ်ခိၣ်အတၢ်ထံၣ်, ဟီၣ်ခိၣ်အတၢ်ထံၣ် ဒီးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤဒုဒီးအိၣ်အါမးန့ၣ်လီၤ. ပမ့ၢ်ကွၢ်လၢ ဝံယၡါယၤ 49 လၢအဆၢဖိ 15 ဖဲန့ၣ်အီၤန့ၣ် ကစၢ်အကလုၢ်ကထါတဲဘၣ်ပှၤလၢ ပိာ်မုၣ်ကသးပ့ၤနီၣ်အဖိလၢအအီၣ်နုၢ်တုၤ အတသးကညီၤဘၣ်အဒၢလီၢ်အဖိန့ၣ်ဧါ. အဝဲဒၣ်န့ၣ် အဝဲန့ၣ်ဒၣ်လဲာ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. ဖဲအံၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီတဲပှၤ, ဒီးသိၣ်လိပှၤ, ဒီးမ့ၢ်စ့ၢ်ကီးဝဲတၢ်မ့ၢ်တၢ်တီစ့ၢ်ကီးန့ၣ်လီၤ. လၢဟီၣ်ခိၣ်အံၤအမဲာ်ဖံးခိၣ်န့ၣ် မိၢ်တနီၤ လၢတသးကညီၤအဖိ, တအဲၣ်အဖိ, ပာ်တ့ၢ်ကွံာ်အဖိ, ပာ်တ့ၢ်ဟံၣ်ဃီန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ကွၢ်လၢ ပထံပကီၢ်လၢပကီၢ်လါအတၢ်မ့ၢ်တၢ်န့ၣ် ဒ်သိးလၢ မုၢ်ဂဲၤဒိလၢအမ့ၢ်ဝဲဒၣ် မင်းသမီး လၢအဝဲမၤဂ့ၤမၤစၢၤဝဲဒၣ် ဖိသၣ်လၢဘၣ်တၢ်ပာ်တ့ၢ်အီၤ, ဖိသၣ်လၢ ဘၣ်တၢ်ကွံာ်တ့ၢ်အီၤလၢကျဲဆူကပိာ်လိၤမ့ၢ်ဂ့ၤ, ဖိသၣ်လၢ ပှၤတကနၣ်လၢအီၤမ့ၢ်ဂ့ၤန့ၣ် အဝဲဒုးအိၣ်ထီၣ်ဝဲဒၣ်တၢ်ကဟုကယာ်, တၢ်ဘံၣ်တၢ်ဘၢ, ဒီးအဝဲဟ့ၣ်က့ၤဝဲအတၢ်အဲၣ် ဒီးဘၣ်တၢ်ပာ်ပနီၣ်အီၤဒ်အမ့ၢ်ပိာ်မုၣ်တဂၤလၢ အမၤဂ့ၤမၤဘျုးဘၣ်ဝဲဒၣ် ပှၤဖိဒံဖိသၣ်သ့ၣ်တဖၣ်. အဝဲအံၤန့ၣ် တၢ်အိၣ်သးဒ်အံၤကအိၣ်ထီၣ်အဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီ ပာ်ဖျါဝဲဒၣ် ပိာ်မုၣ်လၢကသးပ့ၤနီၣ်အဒၢလီၢ်, ကသးပ့ၤနီၣ်အဖိလၢအဒုးအီဝဲအနုၢ်ဒၣ်လဲာ်န့ၣ် အိၣ်ဝဲလီၤန့ၣ် အဝဲန့ၣ် တၢ်မ့ၢ်တၢ်တီန့ၣ်အိၣ်ဝဲလီၤ. အဃိသတးအခဲအံၤပစိၤပဆၢကတီၢ်နာ်က့န့ၣ် တၢ်သ့ၣ်တဖၣ်အံၤမၤအသးန့ၣ် ပမ့ၢ်ကွၢ်အီၤန့ၣ် တဘျီဘျီပကဆိကမိၣ်အါ လီၤကမၢကမၣ်ဒိၣ်မး, ပိာ်မုၣ်ဒ်သိးအံၤအိၣ်ဧါ, လၢဟီၣ်ခိၣ်အံၤအမဲာ်ဖံးခိၣ်, လၢအတအဲၣ်အဖိ, လၢအသးဆါလီၤကွံာ်အဖိ, လၢအပာ်တ့ၢ်ကွံာ်အဖိ, အဝဲအံၤတဘျီဘျီပကွၢ်န့ၣ် ပဆိကမိၣ်လၢ တၢ်အံၤလီၤကမၢကမၣ်ဒိၣ်မး, ဘၣ်ဆၣ် ပမ့ၢ်ဖးကစၢ်ယွၤအကလုၢ်ကထါန့ၣ် တလီၤကမၢကမၣ်ဘၣ်. တၢ်မ့ၢ်တၢ်တီအံၤန့ၣ် အိၣ်ဝဲဒၣ်, အိၣ်ဝဲဒၣ်လၢ ပိာ်မုၣ်သ့ၣ်တဖၣ်ကမၤတၢ်ဒ်အံၤ, မိၢ်တဖၣ်ကမၤတၢ်ဒ်အံၤလီၤန့ၣ် အဝဲအံၤန့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့န့ၣ်ဒီး လၢမုၢ်ဂီၤနၣ်ရံၣ်အံၤန့ၣ် ဒ်ဖဲမုၢ်က ယတဲတ့ၢ်အသိး လၢလံာ်မးသဲ 15, 22 တုၤလၢ 28 န့ၣ် မိၢ်တဂၤ, မိၢ်တဂၤအတၢ်အဲၣ်အဖိ, အတၢ်တူၢ်ဆါအသးလၢဖိ, အတၢ်တူၢ်ဆါအသးလၢနီၢ်ခိနီၢ်ခီလၢသူၣ်လၢသး, တၢ်ကတိၤသ့ၣ်တဖၣ်လၢအဘၣ်အီၤအဖီခိၣ်ဒၣ်လဲာ်န့ၣ် မိၢ်တဂၤအတၢ်အဲၣ်အဖိတလီၤစှၤဘၣ်. အတၢ်ဟ့ၣ်လီၤအသးလၢဖိအတၢ်မ့ၢ်တၢ်အဂီၢ်န့ၣ် ဖျါဝဲဒၣ် တြၢၤကလာ်န့ၣ် ပထံၣ်ဘၣ်အီၤဖျိဖျိဖျါဖျါစ့ၢ်ကီးန့ၣ်လီၤ. လံာ်စီဆှံပာ်ဖျါဝဲဒၣ်, ဒီးကွၢ်ကွၢ်, ပှၤကနၣ်ဖိပိာ်မုၣ်တဂၤ ဟဲလၢအဝဲသ့ၣ်အကီၢ်, ဒီးကိးပသူထီၣ်လၢအကလုၢ်ဖးဒိၣ်, ဒီးစံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤ, ဒီးဘၣ်တၢ်နးမးလီၤ. နာ်သက့ဒီးလၢအကတၢၢ်ဖိဖဲန့ၣ်, ဒီးအဝဲဒၣ်တကတိၤဆၢဘၣ်အီၤနီတမံၤဘၣ်. ဖဲအံၤ မိၢ်တဂၤအတၢ်မ့ၢ်တၢ်, မိၢ်တဂၤအတၢ်မ့ၢ်တၢ်, ပှၤကနၣ်မုၣ်ဖိအတၢ်မ့ၢ်တၢ် ပဖးအီၤဒီး ပပလၢၢ်ဘၣ်တဘျီဃီလီၤ. အဝဲအတၢ်ဟဲလၢ စီၤဒၤဝံးအဖိခွါ ကစၢ်ယ့ၣ်ၡူးအအိၣ်ဝဲအံၤန့ၣ် ဟဲဒီးတၢ်မုၢ်လၢ်လီၤ. ဟဲဒီးတၢ်လၢအဝဲသးလီဘၣ်ဝဲလီၤ. တၢ်လၢအလိၣ်ဘၣ်ဝဲလီၤ. နာ်သက့န့ၣ် တမ့ၢ်လၢအဝဲအဂီၢ်ဘၣ်, မ့ၢ်လၢအဖိအဂီၢ်စ့ၢ်ကီးန့ၣ်လီၤ. ဒီးဒ်လံာ်စီဆှံပာ်ဖျါဝဲဒၣ်အသိး, ဖိတဂၤလၢတၢ်နါအိၣ်လၢအလိၤ, လၢပခိၣ်ပဃၢၤဒ်န့ၣ် ယထံၣ်ဘူး, ပထံၣ်ဘူးဘၣ်တလီၢ်လီၢ်တၢ်မၤအသးဒီးပှၤ လၢပှၤတနီၤ, ပှၤတနီၤလၢပမ့ၢ်တဲလၢ တၢ်တကဆှီ, တၢ်စိတၢ်ကမီၤလၢအတကဆှီလၢအမ့ၢ် လၢမူဖးဖီတၢ်စိတၢ်ကမီၤလၢအမၤအီၤဘၣ်. ပထံၣ်ဘၣ်လၢပှၤတနီၤန့ၣ် တုၤမ့ၢ်အတၢ်ဆါဒ်သိးန့ၣ် မ့ၢ်ကဲထီၣ်န့ၣ် အါဒၣ်တက့ၢ်လၢလါဒိၣ်လါပှဲၤမ့ၢ်ဂ့ၤ, ဒီးတဘျီဘျီလၢတၢ်အိၣ်သးအကလုာ်ကလုာ်မ့ၢ်ဂ့ၤအဆၢကတီၢ်န့ၣ် အဝဲသ့ၣ်ဘ့ၣ်ကွံာ်အကူအသိး ဒီးဟးဝဲဒၣ်လၢအလၢကကၢဒ်န့ၣ်လီၤ. အဝဲအံၤန့ၣ်ပထံၣ်ဘူးဘၣ်. ဒီးဖဲန့ၣ်န့ၣ် ပမိၢ်ပပၢ် ပဖံပဖုပမုၢ်ဂၤပၢ်တံၤသ့ၣ်တဖၣ်ဒီးတဲပျးပှၤလၢ အဝဲန့ၣ်လၢညါန့ၣ် ဘၣ်ဒ်အံၤဒ်အံၤလီၤဘၣ်. ဘၣ်ဆၣ်ဖဲန့ၣ်န့ၣ် မၤသးဒ်သိးလၢ ပတနာ်ဘၣ်ဘၣ်, တၢ်တခါအံၤအိၣ်ဧါဘၣ်, တၢ်တခါအံၤမ့ၢ်အိၣ်ဧါ, အဝဲန့ၣ်န့ၣ် ကဲထီၣ်တၢ်ဆိကမိၣ်ဆိကမး. နာ်သက့ဒီးလၢကစၢ်ခရံာ်မၤတၢ်သးခုကစီၣ်အစိၤန့ၣ် ပထံၣ်ဘၣ် ပှၤလၢတၢ်နါဒီးအီၤ, ပှၤလၢတၢ်နါအိၣ်လၢအပူၤ, အဝဲတၢ်ဆူးတၢ်ဆါဝဲအံၤန့ၣ် ပကတဲလဲၣ် တော်ရုံကသံၣ်သရၣ်လၢ တမ့ၢ်လၢ ပစီၣ်ကါဝဲဒၣ်ကသံၣ်သရၣ်သ့ၣ်တဖၣ်ဘၣ်ဘၣ်နီၤ. တော်ရုံလၢ မ့မ့ၢ်လၢ ပှၤကူၣ်ဘၣ်ကူၣ်သ့လၢမၤလိစဲအ့ၣ်တၢ်ကူၣ်ဘၣ်ကူၣ်သ့န့ၣ် အဝဲအံၤ ကကူစါဝဲအဂီၢ်ကသံၣ်တအိၣ်ဘၣ်. ကမၤကွၢ်ဝဲ, ကမၤကွၢ်ဝဲအခိၣ်နူာ်မ့ၢ်ဂ့ၤ, အနီၢ်ခိဖံးဘ့ၣ်ညၣ်လၣ်မ့ၢ်ဂ့ၤ, သွံၣ်ထံမ့ၢ်ဂ့ၤ, တၢ်အိၣ်တဒၢခဲလၢာ်ကကွၢ်ဝဲ ကစကဲၣ်ဖဲဝဲဒီတဂၤနာ်က့န့ၣ် ဃုဝဲတဘၣ်ဘၣ်, တထံၣ်ဘၣ်ဝဲဘၣ်. မူဖးဖီတၢ်စိတၢ်ကမီၤလၢအမ့ၢ်တၢ်နါအတၢ်စိတၢ်ကမီၤအံၤန့ၣ် ပှၤကူၣ်ဘၣ်ကူၣ်သ့စဲအ့ၣ်သ့ၣ်တဖၣ် ဃုတထံၣ်ဘၣ်, တနၢ်ပၢၢ်စ့ၢ်ကီးဘၣ်, ကူစါစ့ၢ်ကီးဝဲတဘၣ်ဘၣ်. ဒီးတၢ်ဆါတမံၤအံၤန့ၣ် ခီဖျိသ့ဒၣ်ထဲလၢခရံာ်အမံၤလီၤ. အဝဲအံၤ လံာ်စီဆှံလၢ ပမၤလိအီၤနာ်က့သိၣ်လိပှၤ, တၢ်သးခုကစီၣ်လံာ် တၢ်သးခုကစီၣ်လွံၢ်ဘ့ၣ် ကစၢ်ခရံာ်မၤတၢ်အစိၤနာ်က့န့ၣ် ကစၢ်ခရံာ်တဲဝဲဒၣ် တၢ်ဆါတမံၤအံၤန့ၣ် ဟးထီၣ်သ့ဒၣ်လၢခရံာ်အမံၤ, ဒီးဟးထီၣ်သ့ဒၣ်လၢတၢ်ဒုၣ်တၢ်အီၣ်ဒီးတၢ်ထုကဖၣ်လီၤ. ဆိုတော့ ပမ့ၢ်ကွၢ်လၢစဲအ့ၣ်တၢ်ကူၣ်ဘၣ်ကူၣ်သ့ ကသံၣ်သရၣ်သရၣ်မုၣ်သ့ၣ်တဖၣ် အတၢ်နၢ်ပၢၢ်လၢ တၢ်ကူၣ်ဘၣ်ကူၣ်သ့အဖီခိၣ်ဒုန့ၣ် အဝဲသ့ၣ်တဒိးန့ၢ်ဘၣ်ဘၣ်. ဘၣ်ဆၣ်ဖဲအံၤန့ၣ် ပထံၣ်ဘၣ်ဝဲဒၣ် မိၢ်တဂၤအံၤအတၢ်သ့ၣ်ညါဘၣ်, အတၢ်သ့ၣ်ညါလၢ တၢ်ဆါတမံၤအံၤလၢအိၣ်လၢယဖိမုၣ်တဂၤအံၤအလိၤန့ၣ် ကသံၣ်သရၣ်သရၣ်မုၣ်သ့ၣ်တဖၣ်မၤတန့ၢ်ဘၣ်. မၤန့ၢ်သ့ဒၣ်ထဲလၢ ကစၢ်ခရံာ်တဂၤအံၤလီၤန့ၣ် မိၢ်တဂၤအံၤအတၢ်သ့ၣ်ညါအပူၤ အတၢ်မ့ၢ်တၢ်အပူၤန့ၣ်အိၣ်ဝဲ. အဃိန့ၣ်ဒီးအဝဲဟဲလိၤလိၤလၢကစၢ်ခရံာ်အအိၣ် ဒီးကိးပသူထီၣ် ဒီးတဲဘၣ်ဝဲ ဘၣ်ဆၣ်မိၢ်တဂၤအံၤ အတၢ်ဟဲလၢတၢ်မုၢ်လၢ်အပူၤ, အတၢ်ဟဲလၢတၢ်သူၣ်အိၣ်သးအိၣ်အပူၤ, တၢ်လၢအဝဲဒိးန့ၢ်ဘၣ်ဝဲတၢ်တမံၤန့ၣ် အဝဲဒၣ်တကတိၤဆၢဘၣ်အီၤနီတမံၤဘၣ်. ကစၢ်ခရံာ်တတဲဆၢတၢ်နီတမံၤဘၣ်. သးဆိကမိၣ်ကွၢ်လၢနးနးယၤယၤပတၢ်လဲၤခီဖျိ, ပသးလီဘၣ်ပှၤတဂၤအတၢ်ဟ့ၣ်ကူၣ်, ပသးလီဘၣ်ပှၤတဂၤအတၢ်မၤစၢၤ, နလဲၤမးပှၤတကွၢ်နမဲာ် ပှၤတကနၣ်နၤ သးဆိကမိၣ်ကွၢ် တၢ်တူၢ်ဘၣ်ဝဲန့ၣ်ဘၣ်နီၤ. ဘၣ်သ့ၣ်သ့ၣ်ပဝဲမိၢ်သ့ၣ်တဖၣ် ပကတူၢ်ဘူးစ့ၢ်ကီး, တၢ်တူၢ်ဘၣ်ဒ်န့ၣ်အသိး ပှၤတကနၣ်နၤဘၣ် ပှၤတကွၢ်နမဲာ်ဘၣ်, အဝဲလီၤသးတမုာ်ဒိၣ်မး. ဒီးပမ့ၢ်ကွၢ်လၢပသးလၢတကပၤန့ၣ် လီၤသးဆါဒိၣ်မး. အီ ပှၤတဂၤအံၤ ယဟဲဆူအအိၣ်, နာ်သက့န့ၣ်ဒီး မ့ၢ်တကနၣ်ယၤဘၣ်, ယကတိၤတၢ်ဒီးအီၤမးတယံာ်စၢ်ယၤဘၣ်. ဆိုတော့ ပသးကဘၣ်ဒိထဲလဲၣ်, ပသးကဘၣ်ဒိထဲလဲၣ်. ဘၣ်ဆၣ်ပိာ်မုၣ်တဂၤအံၤအတၢ်မ့ၢ်တၢ်, မိၢ်တဂၤအံၤအတၢ်မ့ၢ်တၢ်, ကခံစားဘၣ်ဝဲထဲလဲၣ်, ပှၤတကနၣ်အီၤထဲလဲၣ်, အတပာ်ဝဲဘၣ်လၢတၢ်အကါဒိၣ်လၢအဝဲအဂီၢ်ဘၣ်. မ့မ့ၢ်တခီန့ၣ် ပကထံၣ်ဘၣ်ဝဲဒၣ်လၢ ပိာ်မုၣ်န့ၣ် ကိးပသူထီၣ်, ဒီးကိးပသူထီၣ်, ဒီးဖဲန့ၣ်န့ၣ် လၢခံကတၢၢ်န့ၣ် ပထံၣ်ဘၣ်ဝဲဒၣ်လၢကစၢ်ခရံာ်ကတိၤတၢ်, ကစၢ်ခရံာ်ကတိၤတၢ်ဒီးတဲဝဲဒၣ်, ဒီးစံးဆၢတၢ်ဒီးစံးဝဲဒၣ်, တၢ်မၢယဟဲဆူသိလၢအဟါမၢ် အံၣ်စရ့လးအပှၤဟံၣ်ဖိအအိၣ်ဂိၢ်လီၤ. လၢနဂီၢ်န့ၣ် တၢ်မူမးတအိၣ်ဘၣ်, လၢနဂီၢ်န့ၣ် တၢ်မူမးတပာ်ဘၣ်. တၢ်ကတိၤအံၤတုၤလၢပှၤတဲနၤထဲအံၤဘီဒီး နဆိကမိၣ်သ့လီၤ. မ့မ့ၢ်လၢနၤယၤန့ၣ် ဘၣ်သ့ၣ်သ့ၣ် ပကမဲာ်ဆှးဒီး လၢတၢ်မဲာ်ဆှးဝဲန့ၣ်အဖီခိၣ်န့ၣ် ပသံသ့စ့ၢ်ကီးလီၤ. တၢ်ကစၢ်ခရံာ်ကတိၤလီၤတၢ်ဒၣ် ပြတ်ပြတ်သားသားလီၤန့ၣ် ယတဟဲလၢနဂီၢ်ဘၣ်. ယဟဲဒၣ်လၢပှၤအံၣ်စရ့လးဖိ ဟံၣ်ဖိဃီဖိအဂီၢ်လီၤ. သိလၢအဟါမၢ်အဂီၢ်လီၤ. တၢ်ကတိၤအံၤအဖီခိၣ်န့ၣ် မိၢ်တဂၤအတၢ်တူၢ်ဘၣ် နးထဲလဲၣ် ကီထဲလဲၣ်. ဒီးလၢခံကစၢ်ခရံာ် အဝဲတဲဝဲဒၣ် ဟဲလၢကစၢ်ခရံာ်အမဲာ်ညါ တီၤလီၤကဒွံကျိာ်, တီၤလီၤကဒွံကျိာ်အခီပညီန့ၣ် ဒူထီၣ်လၢကစၢ်ခရံာ်အမဲာ်ညါ တဘျီဃီတဲဝဲလီၤ. ကစၢ်ဧၢ, မၤစၢၤယၤတက့ၢ်. အဝဲလိၣ်ဘၣ်ကစၢ်ခရံာ်အတၢ်မၤစၢၤအီၤ, တမ့ၢ်လၢအဝဲအဂီၢ်ဘၣ်, လၢအဖိတဂၤအံၤအဂီၢ်. တၢ်ဆူးတၢ်ဆါလၢအဒိၣ်ဝဲအံၤ မ့တမ့ၢ်လၢကစၢ်တဂၤအံၤအတၢ်မၤဘျါအဃိန့ၣ် ယဖိအံၤဘျါတန့ၢ်ဘၣ်. အဝဲတၢ်လၢပဒိးန့ၢ်ဘၣ်လၢမိၢ်သ့ၣ်တဖၣ်, ပဝဲမိၢ်သ့ၣ်တဖၣ်နာ်က့ တုၤမ့ၢ်ပဖိဆါန့ၣ် ပဆါလီၤ. ပအီၣ်တနုာ်ဘၣ်, ပဖိအီၣ်တနုာ် ပအီၣ်တနုာ်ဘၣ်. ပဖိမ့ၢ်ဆါတနွံ ပဆါတနွံလီၤ. ပဖိမ့ၢ်မံတန့ၢ်ဒီတနွံ ဝဲနာ်က့ ပမံတန့ၢ်ဒီတနွံလီၤ. အဝဲတၢ်လၢမၤအသးလၢပဝဲမိၢ်သ့ၣ်တဖၣ် လၢပတၢ်အဲၣ်ဘၣ်ဖိ, ပတၢ်အဲၣ်ဘၣ်ပဖိပဝၤ ပဟံၣ်ဖိဃီဖိ, မိၢ်ဒ်န့ၣ်တအိၣ်တမ့ၢ်ဘၣ်, အိၣ်ဝဲ, အိၣ်ဝဲအဃိသတးလံာ်စီဆှံနာ်က့န့ၣ် ပာ်ဖျါဝဲ. ကစၢ်ခရံာ်တဲဝဲနဂီၢ်တပာ်ဘၣ်, ယတဟဲလၢနဂီၢ်ဘၣ်. နာ်သက့န့ၣ် တၢ်လၢအဝဲဟဲလၢကစၢ်ခရံာ်အဂီၢ်ထံး, ဒီးလၢတၢ်တီၤလီၤကဒွံကျိာ်အပူၤ, မၤစၢၤယၤတက့ၢ်. လၢတၢ်ဃ့ကညး, လၢတၢ်ဆီၣ်လီၤသးအပူၤ, တၢ်လၢအဝဲသးလီဝဲ. ဒီးဖဲန့ၣ်န့ၣ် ကစၢ်ခရံာ်တဲကဒီးဝဲ တၢ်လၢဖိတဖၣ်အတၢ်အီၣ်တၢ်အီန့ၣ် တဂ့ၤဟံးန့ၢ်ဒီးကွံာ်လီၤလၢ လံာ်စီဆှံအတၢ်မ့ၢ်တၢ်ဘၣ်နီၤ, လၢထွံၣ်အဂီၢ်ဘၣ်နီၤ. ဒီးပိာ်မုၣ်န့ၣ်စံးဘၣ်အီၤ, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အိၣ်ဘျဲၣ်အိၣ်စဲၣ် လီၤစူၤလီၤပျ့ၤလၢအကစၢ်အစီၣ်နီၤခိၣ်လီၤ. ကတၢၢ်လံဘၣ်, တၢ်ကတိၤလၢအရၢကတၢၢ်, ဒီးနၤနၤယၤယၤ, ပှၤမ့ၢ်ထိၣ်ပှၤလၢ ဆၣ်ဖိကီၢ်ဖိတမံၤအံၤန့ၣ် ပတူၢ်တန့ၢ်နီတဂၤဘၣ်. ပတူၢ်တန့ၢ်နီတဂၤဘၣ်. ဒီးဆၣ်ဖိကီၢ်ဖိတမံၤအံၤန့ၣ် ပတပာ်စ့ၢ်ကီးလၢတၢ်အဒိၣ်အထီဘၣ်. လၢပဝဲပတၢ်မ့ၢ်တၢ်ဘၣ်နီၤ, မ့ၢ်ဒၣ်ဆၣ်ဖိကီၢ်ဖိအပတီၢ်လီၤ. တမ့ၢ်ပှၤကူပှၤကညီဘၣ်. ဒီးလံာ်စီဆှံနာ်က့ပာ်ဖျါထီၣ်ဝဲဒၣ် ပဝဲပှၤကူပှၤကညီလၢသတ္တဝါဘၣ်နီၤ, လၢတၢ်ဘၣ်တ့အကျါန့ၣ် ပမ့ၢ်ပှၤအထီကတၢၢ်လီၤ. တၢ်အထီကတၢၢ်ဒီးတၢ်အဖုၣ်ကတၢၢ် ပှၤက့ၤနါရှဲးနၤအဆၢကတီၢ် လီၤသးဆါထဲလဲၣ်, လီၤသးဆါထဲလဲၣ်. နဆိကမိၣ်လီၤလၢ တၢ်ဆိကမိၣ်ဖိလၢမုၢ်ဆ့ၣ်မုၢ်ဂီၤဒၣ်လဲာ် နဆိကမိၣ်အီၤသ့ တုၤထီၣ်ဘးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်န့ၣ် တၢ်ကတိၤလၢပိာ်မုၣ်တဲဘၣ်ဝဲဒၣ်ကစၢ်ခရံာ်, ဒီးတၢ်လၢကစၢ်ခရံာ်ထံၣ်ဘၣ်ဝဲဒၣ် မိၢ်တဂၤအံၤ အတၢ်အဲၣ်အဖိ, အတၢ်သူၣ်အိၣ်သးအိၣ်အဖိ, ဒီးကျဲလၢကတၢၢ်လၢအဝဲသ့ၣ်ညါဝဲလၢ ပှၤမၤတသ့လၢၤဘၣ်န့ၣ် သူၣ်လီၤက့ၤအတၢ်နာ်လၢကစၢ်ခရံာ်အပူၤ. အဃိသတးတၢ်ကတိၤလၢကစၢ်ခရံာ်က့ၤတဲဘၣ်အီၤန့ၣ်, ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဖိ, မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်န့ၣ် ဘျါက့ၤဝဲတစုဃီဖဲန့ၣ်လီၤ. ဖဲအံၤတၢ်လၢပမၤလိန့ၢ်က့ၤ မိၢ်တဂၤအတၢ်နာ် မၤဘျါဖိသ့, မိၢ်တဂၤအတၢ်နာ် မၤဘျါဟံၣ်ဖိဃီဖိအတၢ်ကီတၢ်ခဲသ့, မိၢ်တဂၤအတၢ်နာ် ဒုးအိၣ်ဆူၣ်ထီၣ်က့ၤဟံၣ်ဖိဃီဖိလၢ နီၢ်ခိမ့ၢ်ဂ့ၤ, နီၢ်သးမ့ၢ်ဂ့ၤ တၢ်ဆူးတၢ်ဆါသ့န့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ် မိၢ်တဂၤအံၤအတၢ်အဲၣ်, မိၢ်တဂၤအံၤအတၢ်ဟ့ၣ်လီၤအသး, မိၢ်တဂၤအံၤ အတၢ်တူၢ်ဆါခီၣ်ဆါအသး လၢပှၤဂီၢ်မုၢ်အါဂၤအမဲာ်ညါ, ဒီးလၢကစၢ်ခရံာ် အတၢ်ဘၣ်ထွဲဒီးခရံာ်, တၢ်ကတိၤတၢ်ဒီးခရံာ်, ကစၢ်ခရံာ်အတၢ်ကတိၤလၢအဝဲအဂီၢ် မ့ၢ်တၢ်လၢ အတဟ့ၣ်ထီၣ်သးအတၢ်ဂံၢ်တၢ်ဘါနီတမံၤဘၣ်. တၢတမံၤန့ၣ် ကစၢ်ခရံာ်တကတိၤဆၢဘၣ်. ခံတမံၤန့ၣ် ကစၢ်ခရံာ်တဲ ယတဟဲလၢနဂီၢ်ဘၣ်. သၢမံၤတမံၤန့ၣ် ကစၢ်ခရံာ်ဒိအီၤ ဒ်အမ့ၢ်တၢ်အတီၤဖုၣ်ကတၢၢ်လၢထွံၣ်အကတီၢ်ဒၣ်လဲာ်လီၤ. ဘၣ်ဆၣ်သနာ်က့န့ၣ်ဒီး မိၢ်တဂၤအတၢ်အဲၣ်, အတၢ်ဟ့ၣ်လီၤအသး, အတၢ်နာ်လၢအသူၣ်လီၤဝဲအံၤန့ၣ် မၤဘျါက့ၤဝဲဒၣ် အဖိအံၤတကီၢ်ခါန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ် ပဝဲမိၢ်သ့ၣ်တဖၣ် ဘၣ်တၢ်ပာ်ပှၤဒ်အမ့ၢ်ပှၤဂံၢ်စၢ်ဘါစၢ်လၢနီၢ်ခိ, ဘၣ်ဆၣ်လၢသူၣ်လၢသးန့ၣ် ပမ့ၢ်စဲဃဲပှၤလၢအဂံၢ်ဆူၣ်ဘါဆူၣ် ဒ်မိၢ်တဂၤအံၤ အတၢ်နာ်လၢအဂၢၢ်အကျၢၤ, ပမ့ၢ်ကွၢ်မိၢ်နီၢ်ဃါနၤ အတၢ်နာ်လၢအဂၢၢ်အကျၢၤ, ဘါထုကဖၣ် အးလီၤအတၢ် မ့ၢ်ပှၤတူာ်ဖိ, ပှၤထံၣ်အီၤဒ်မ့ၢ်ပှၤတူာ်ဖိ, အဖိတအိၣ်လၢၤဘၣ်. နာ်သက့န့ၣ်ဒီး တၢ်လၢအဝဲဃ့ထုကဖၣ်ဝဲလၢကစၢ်ယွၤအအိၣ်, ဒီးလၢကစၢ်ယွၤဟ့ၣ်က့ၤအီၤအဖီခိၣ်, ပထံၣ်ဘၣ်ဝဲဒၣ်လၢ အဝဲလၢလံာ် 1 ၡမူၤအ့လး 1:27, ယဘါထုကဖၣ်လၢဖိသၣ်တဂၤအံၤအဂ့ၢ်, ဒီးယွၤဟ့ၣ်လီၤတၢ်လၢယဃ့လၢအီၤလီၤ. မိၢ်အတၢ်နာ်, မိၢ်အတၢ်ထုကဖၣ်, မိၢ်အတၢ်အဲၣ်န့ၣ် မၤဘျါက့ၤ ဖိမ့ၢ်ဂ့ၤ, ဟံၣ်ဖိဃီဖိမ့ၢ်ဂ့ၤ, တၢ်အိၣ်သးခဲလၢာ်ခဲဆ့မ့ၢ်ဂ့ၤ သ့ဝဲဒၣ်န့ၣ်လီၤ. အဃိသတးဒီးလံာ်စီဆှံပာ်ဖျါဝဲဒၣ် မါလၢအကူၣ်တၢ်သ့န့ၣ် ဟဲလၢကစၢ်ယွၤလီၤ. အဃိသတးပဝဲမိၢ်သ့ၣ်တဖၣ် ပတၢ်မ့ၢ်တၢ်လၢဟံၣ်ဖိဃီဖိအပူၤ ပဖိပဝၤ, ပတၢ်ဘၣ်ထွဲ, ပတၢ်လဲၤခီဖျိ, ပဂံၢ်စၢ်ဘါစၢ်ဒိၣ်မးလၢနီၢ်ခိ, ဘၣ်ဆၣ်လၢသူၣ်လၢသးန့ၣ် ပကမ့ၢ်မိၢ်သ့ၣ်တဖၣ်လၢဂံၢ်ဆူၣ်ဘါဆူၣ်လၢတၢ်နာ်, ဖဲလၢတၢ်မၤစၢၤတအိၣ်အဆၢကတီၢ်, ဖဲလၢတၢ်လၢကဟ့ၣ်ပှၤတၢ်ထူၣ်ဖျဲးတအိၣ်အဆၢကတီၢ်, မိၢ်တဂၤအံၤသူၣ်လီၤအသးလၢကစၢ်ခရံာ်အပူၤ, ဃ့ဝဲဒၣ်ကစၢ်ခရံာ်လိၤလိၤ, မၤစၢၤယၤတက့ၢ်. ပဝဲနာ်က့န့ၣ် တၢ်ဝဲအံၤပမၤအီၤသ့, ပမၤအီၤတုၤထီၣ်ထီၣ်ဘး လၢပတၢ်ဒုးဒိၣ်ထီၣ်ပဖိမ့ၢ်ဂ့ၤ, ပဟံၣ်ဖိဃီဖိတၢ်ဘၣ်လိာ်ဘၣ်စးကအိၣ်မ့ၢ်ဂ့ၤအဂီၢ်, တၢ်လၢပကဘၣ်သူၣ်လီၤက့ၤအီၤဒ်အမ့ၢ် မိၢ်လၢအအိၣ်ဒီးတၢ်နာ်, မိၢ်လၢအအိၣ်ဒီးတၢ်သးစွံကတုာ်, ဖဲတၢ်တူၢ်ဆါခီၣ်ဆါအသး, တၢ်တူၢ်ဆါခီၣ်ဆါအဝဲအံၤန့ၣ် ပမ့ၢ်ကွၢ်န့ၣ် မိၢ်တဂၤအံၤအတၢ်တူၢ်ဆါခီၣ်ဆါန့ၣ် ဘၣ်ဃးလၢ စိတ်ပိုင်းဆိုင်ရာ ပေါ့နော်, ပှၤတကနၣ်နၤဘၣ်, ပှၤအိၣ်ပျ့ခၣ်နၤ, ပှၤကတိၤဆါနၤ, အဝဲတၢ်ဆါသူၣ်ဆါသးလၢနီၢ်သးဝဲဒိၣ်ဒိၣ်မး. ဒ်န့ၣ်အသိးပဝဲမိၢ်သ့ၣ်တဖၣ် ပတူၢ်ဆါပသးလၢပဖိအဂီၢ်, ပဒၢထီၣ်အီၤ, ပဆံးစၢ်ထီၣ်အီၤ, ပအိၣ်ဖျဲၣ်ထီၣ်အီၤ ကီဒိၣ်မး, နာ်သက့ဒီးတၢ်ဝဲအံၤမ့ၢ်တၢ်အဲၣ်. အဃိသတးန့ၣ်ဒီး တဂီၤညါအံၤ ပိာ်မုၣ်လၢပမၤလိန့ၢ်အီၤအံၤ အတၢ်အိၣ်သး အတၢ်မ့ၢ်တၢ်အံၤန့ၣ် ကမ့ၢ်က့ၤတၢ်လၢအလီၤဘၣ်က့ၤ လၢပဝဲမိၢ်ပိာ်မုၣ်ပိာ်မၢၤကိးဒံနီၢ်ဂၤဒဲးပလိၤန့ၣ် မ့ၢ်ပတၢ်ဟံးန့ၢ်သးအတၢ်ဂံၢ်တၢ်ဘါ လၢလံာ်မးသဲ 15:22 တုၤလၢ 28 န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးတက့ၢ်.